ဟါလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ယကတဲပၠးဝဲဒၣ်သု ပှၤခးသံဝဲဒၣ်တၢ်ကဲထီၣ်ဝဲဒၣ်လၢ New South Wales လၢ Sydney Australia ဖဲန့ၣ်န့ၣ်လီၤ. ဒီးမုၢ်မဆါတနံၤညါအံၤတဝဲ တၢ်မၤတၢ်စုဆူၣ်ခီၣ်တကးထီဒါဝဲဒၣ်ပှၤယူဒၣ်ဖိတဝဲန့ၣ်နီၤ အိၣ်ဝဲဒၣ်အါထီၣ်အါထီၣ်ဒၣ်ဝဲ, ဒီးတၢ်ကဲထီၣ်သးလၢကီၢ် Australia တခါဝဲအံၤန့ၣ်နီၤ လီၤသးဘၣ်ဒိဝဲဒၣ်သပှၢ်တၢၢ်လီၤ. ဒီးကဲထီၣ်ဝဲဒၣ်လၢ December 14 သီအနံၤတဝဲနီၤ, ဒီးတၢ်မၤသးန့ၣ်နီၤ December 14 သီအနံၤတဝဲလၢ Bondi Beach လၢ Sydney Australia ဖဲန့ၣ်ဒၣ်ဝဲန့ၣ် ဘၣ်တၢ်မၤဝဲဒၣ်နီၤ တၢ်ခိးသဂၢၢ်ဝဲဒၣ် Hanukkah နီၤ, ဒီး Hanukkah န့ၣ် အကဲဝဲဒၣ် မုၢ်နံၤတနံၤလၢတၢ်သ့ၣ်နီၣ်ထီၣ်က့ၤဝဲဒၣ် ကီၢ်ဝ့ၢ်ယရူၤၡလ့ၣ်ဘၣ်တၢ်သူၣ်ထီၣ်က့ၤအီၤခံဘျီဘျီနီၤ လၢ Maccabean Revolt နီၤ, ဒီးတၢ်သ့ၣ်ခါန့ၣ် ပတတဲလၢလဲၤလဲၤက့ၤက့ၤဘၣ်နီၤ, ဘၣ်မနုၤဃိလဲၣ် ပမ့ၢ်ဘၣ်တဲအီၤန့ၣ် ပဘၣ်ကၠီၣ်ထီၣ်လံာ်စီဆှံမနုၤမတၤနီၤ, ဒီးဘၣ်တဲတၢ်စံၣ်စိၤနီၤ, အဃိသတးန့ၣ်နီၤ တၢ်လၢ Hanukkah ဝဲအံၤန့ၣ်နီၤ မ့ၢ်ဝဲဒၣ် ပှၤယူဒၤဖိ အမုၢ်နံၤဒိၣ်တနံၤလၢဘၣ်တၢ်သ့ၣ်နီၣ်ထီၣ်က့ၤဝဲဒၣ်နီၤ တၢ်သူၣ်ထီၣ်က့ၤဝဲဒၣ် ဝ့ၢ်ယရူၤၡလ့ၣ် ဒီးတၢ်လုၢ်လီၤခံဝီတဝီန့ၣ်လီၤ. ဒီးလၢတၢ်မၤဝဲဒၣ် Hanukkah လၢကလီၤဘၣ်ဝဲဒၣ်လၢ December 15 သီ, မ့မ့ၢ်လၢကီၢ်မုၢ်နုာ်ဒုး ခဲမုၢ်ဆ့ၣ်မ့ၢ်နီၤ, ဒီးမ့မ့ၢ်လၢ Australia ဒုးမ့ၢ်ဝဲဒၣ်တနံၤညါအံၤလံမ့ၢ်နီၤ, ဒီးအဝဲသ့ၣ်န့ၣ်နီၤ လၢ December 14 သီအနံၤတဝဲနီၤ အတၢ်ကဲလၢအပူၤကွံာ်လံမ့ၢ်ဧါနီၤ ခီဖျိလၢပအိၣ်ဝဲဒၣ်လၢကီၢ်မုၢ်နုာ် December 14 သီအနံၤတဝဲန့ၣ်နီၤ လၢတၢ်ခိးသဂၢၢ်လီၤအဂီၤတဝဲန့ၣ်နီၤ ပှၤဂီၢ်မုၢ်ဒီဒူၣ်ဒီထၢတဝဲန့ၣ်နီၤ အဝဲသ့ၣ်လဲၤလီၤဝဲဒၣ်လၢ Bondi Beach ဖဲန့ၣ်နီၤ လၢအမ့ၢ်ဝဲဒၣ်တၢ်လုၢ်လၢ်တခါနီၤ လၢတၢ်ကိးဝဲဒၣ်လၢ by the sea နီၤ လၢပီၣ်လဲၣ်ကၢၢ်နံၤဒၣ်ဝဲနီၤ လၢအကိးဝဲဒၣ်လၢ Chanaka နီၤ, ဒီးစးထီၣ်ဝဲဒၣ်တၢ်ရဲၣ်တၢ်ကျဲၤဝဲဒၣ်လၢ ဟါလီၤခီ 5 နၣ်ရံၣ်, ဒီးလၢဟါလီၤခီ 6 နၣ်ရံၣ် 45 မံးနံးဖဲန့ၣ်တဝဲန့ၣ်နီၤ ကျိသီၣ်ထီၣ်ဝဲဒၣ်ဒီးပှၤခံဂၤခးဝဲဒၣ်တၢ်ဒီး ခးသံဝဲဒၣ်ပှၤယူဒၤဖိတဝဲ လၢအ celebrate ဝဲဒၣ်နီၤ အိၣ်ခိးကွၢ်လၢ်ဒီးက celebrate ဒၣ် Hanukkah ဝဲအံၤန့ၣ်လီၤ. ဒီးတၢ်စံးဝဲဒၣ်နီၤ ပှၤဘၣ်ဒိဝဲဒၣ်အဂၤ 40, ခဲအံၤန့ၣ် ထီၣ်တဆါဟံၣ်နီၤ အဂၤ 40 ညါ, ဒီးပှၤသံဝဲဒၣ် 16 ဂၤညါန့ၣ်လီၤ. ဒီပုၢ်ဝဲၢ်လီၤသးဘၣ်ဒိ 16 ဂၤညါ, ဒီးပှၤသံ 16 ဂၤအံၤန့ၣ်နီၤ ဖိသၣ်သးနံၣ် အနံၣ် 10 တုၤဝဲဒၣ်လၢသးပှၢ် 87 နံၣ်ပာ်ဃုာ်ဝဲဒၣ်နီၤ, ဒီးပှၤခးသံတၢ်န့ၣ်မ့ၢ်မတၤလဲၣ်, ပှၤဒီဖိပၢ်ခံဂၤ, အပၢ်န့ၣ်အသးနံၣ်အိၣ် 50, အဖိခွါန့ၣ်အသးနံၣ်အိၣ်ဝဲဒၣ် 24 နံၣ်နီၤ, ဒီးတၢ်စံးဝဲဒၣ်လၢအပၢ်တဝဲန့ၣ်နီၤ အိၣ်ဝဲဒၣ်ဒီး license နီၤ လၢတၢ်ဖီၣ်ကျိအ license တဝဲဒီး အကျိလၢအ license ဝဲဒၣ်လၢ legally န့ၣ် အိၣ်ဝဲဒၣ် 6 ခိၣ်, ဒီးအ license ဝဲဒၣ်နံၣ်ဒီဆံလံနီၤ, အမ့ၢ်ကလုာ်မနုၤမနုၤလဲၣ်အီၤန့ၣ် ပတသ့ၣ်ညါဘၣ်, ဒီးလၢတၢ်ကူၣ်ဒ်လဲၣ်အီၤဒ်န့ၣ်နီၤ ပတဲမ့ၢ်တဘၣ်လီၤတံၢ်ဒၣ်လဲာ် ပသ့ၣ်ညါဝဲဒၣ်လၢအမ့ၢ်ပှၤသးဟ့ဝဲဒၣ် ပှၤယူဒၤဖိန့ၣ်လီၤ. ဒီးအပၢ်တဂၤတဝဲန့ၣ်နီၤ ဘၣ်တၢ်ခးသံဝဲဒၣ်လၢပလံးလံနီၤ, မ့မ့ၢ်ဒၣ်အဖိခွါတဂၤန့ၣ် ထီၣ်ဝဲဒၣ်တၢ်ဆါဟံၣ်ခဲအံၤတဝဲ, ဒီးခီဖျိလၢ ပှၤတဂၤလၢအမ့ၢ်ဒၣ်ပှၤဒူပှၤဃိၤနီၤ, ပှၤတဂၤအံၤန့ၣ် အမံၤမ့ၢ်ဒၣ် Ahmed Al Ahmed နီၤ, အသးနံၣ်အိၣ်ဝဲဒၣ် 43 နံၣ်, ဒီးအဝဲအနီၢ်ကစၢ်ဖိခံဂၤ အဝဲအိးထီၣ်ဝဲဒၣ်တၢ်သူတၢ်သးဆဲး လၢအဝဲန့ၣ် Sydney Australia ဖဲန့ၣ်တဝဲ, ဒီးအဝဲထံၣ်ဝဲဒၣ်နီၤ ပှၤခးသံတၢ်ဝဲအံၤန့ၣ်နီၤ အဝဲလူၤ ပကတဲတၢ်လဲၤ လဲၤကနိဝဲဒၣ်နီၤ, ဒီးကနိဝဲဒၣ် ယဆိကမိၣ်လၢအဖိခွါတဂၤနီၤ, ဒီးကျိဘၣ်ဝဲဒၣ်အစုဒုအစ့ ကျိဘၣ်ဝဲဒၣ်အစုလၢအစ့နီၤ, ဒီးခဲအံၤန့ၣ်နီၤ Ahmed တဝဲန့ၣ် အထီၣ်တၢ်ဆါဟံၣ် ဒီးအဝဲန့ၣ် ဒ်သိး တလီၤဘၣ်ယိၣ်လၢအသးသမူဘၣ်, ဘၣ်ဆၣ်ဒီး အဝဲတပျံၤလၢအကစၢ်သးသမူအဂီၢ်ဘၣ်နီၤ, အဝဲလဲၤနုာ်လီၤဒီး ကနိဝဲဒၣ်ဒီးတြီဝဲဒၣ်ပှၤတဂၤန့ၣ်ဒီး ဂုာ်န့ၢ်ဝဲဒၣ်အကျိတဝဲနီၤ, ဒီးအကစၢ်တဝဲဘၣ်ဒိမ့ၢ်သံဒၣ်လဲာ်ကဲထီၣ်သ့မ့ၢ်အခွံတလးလီၤ, ဘၣ်ဆၣ်ဒီးအဝဲတပျံၤဒၣ်တၢ်သံဘၣ်နီၤ, အဝဲပတုာ်ဝဲဒၣ်ပှၤတဂၤခးတၢ်ဒီးတၢ်စံးဝဲဒၣ်နီၤ ပှၤလၢဒီဖိပၢ်ခံဂၤန့ၣ် လဲၤကၠီၤစ့ၢ်ကီးဝဲဒၣ် IED နီၤ, တၢ်မၤပိၢ်ဖးထီၣ်ဒ်သိးမ့ၢ်ပိၢ်ကၢန့ၣ် ဘၣ်ဆၣ်ဒီးမ်မ့ၢ်ကၢလၢအတပိၢ်ထီၣ်ဘၣ်နီၤ. အဃိန့ၣ်ခဲအံၤတဝဲန့ၣ် Australia ပှၤဘၣ်မူဘၣ်ဒါတဝဲန့ၣ် investigate ဝဲဒၣ်ဘၣ်ဖၢလီၤနီၤ. အဖိခွါတဂၤန့ၣ် ဒ်လီၤဂာ်လၢ ပာ်သသံကမူနီၤ, မ့မ့ၢ်အပၢ်တဂၤန့ၣ်သံလံနီၤ. ဒီဖိပၢ်ကိးလိာ်သးလဲၤခးသံတၢ်မတၤဒ်လဲၣ်နီၤ. အဃိန့ၣ်လီၤပျံၤဒိၣ်မးနီၤ, ဒီပုၢ်ဝဲၢ်တၢ်လၢပှၤယူဒၤဖိန့ၣ် လၢအကၠိကၠိအဃၣ်ဃၣ် ပှၤသးဟ့အီၤဘၣ်မနုၤဃိလဲၣ်နီၤ, အဝဲသ့ၣ်န့ၣ် ကစၢ်ယွၤလၢအမ့ၢ်တီအိၣ်ဒီးအီၤမ့ၢ်နီၤ. အဃိသတးန့ၣ်နီၤ တၢ်လၢမုၣ်ကီၤလံၢ်န့ၣ် အိၣ်နီၢ်ကီၢ်လီၤ. တၢ်လၢမုၣ်ကီၤလံၢ်န့ၣ် အသးဟ့ပှၤလၢကစၢ်ယွၤဃုထၢအီၤသပှၢ်တၢၢ်လီၤနီၤ. အဃိသတးန့ၣ် နကွၢ်စးလၢတၢ်လီၢ်ဖဲလဲၣ်ဖဲလဲၣ်န့ၣ်နီၤ ပှၤသးဟ့ပှၤယူဒၤဖိ ပှၤပာ်ဒ့ၣ်ပာ်ကမၣ်ဝဲသ့ၣ်နီၤ, အကစၢ်ဒုးတၢ်လၢတၢ်ဒီသဒၢ အကစၢ်ထံကီၢ်ဂီၢ်ဒၣ်လဲာ်န့ၣ် ပှၤပာ်လၢအတၢ်ကမၣ်လီၤမ့ၢ်ဧါနီၤ. အဃိန့ၣ်နီၤ ပှၤထီဒါပှၤယူဒၤဖိနီၤ ပှၤသးဟ့ပှၤယူဒၤဖိအိၣ်ဝဲဒၣ်အါဒိၣ်မးလီၤနီၤ. အဝဲန့ၣ်မ့ၢ်ဝဲဒၣ်တၢ်စုဆူၣ်ခီၣ်တကးလၢအကဲထီၣ်ဝဲဒၣ်လၢ ကီၢ်အီစထြ့လယါလၢ December 14 သီအနံၤတဝဲနီၤ, ဒီးဟ့ၣ်ခီဟ့ၣ်နီၤဝဲဒၣ်သုဝဲ